စံးဘျုးကစၢ်ယွၤအဘျုးဖးဒိၣ်မးလၢတနံၤညါအံၤ မ့ၢ်ဘၣ်ကဒီးတၢ်ဆၢကတီၢ်ခွဲးယာ်ဘၣ်လၢ ကမၤလိယွၤကလုၢ်ကထါ, ဒီးယအိၣ်ဒီးတၢ်ဂံၢ်တၢ်ဘါတၢ်ဆူၣ်ချ့အဃိ စံးဘျုးကစၢ်ယွၤန့ၣ်လီၤ. ဒီးယွၤကလုၢ်ကထါလၢယကမၤလိတဟါညါအံၤန့ၣ် ဖျါဖဲအ့းဖ့းစူး အဆၢဒိၣ် 2 ဆၢဖိ 8 တုၤလၢ 9 တဲဝဲဒ်အံၤ, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤတၢ်ဟ့ၣ်လီၤ. ဒ်သိးပှၤသုတပာ်အသးကဖၢလၢနီတဂၤတဂ့ၤဒီး, တမ့ၢ်ဘၣ်လၢတၢ်မၤအဃိဘၣ်. တၢ်လံာ်စီဆှံတတီၤအံၤန့ၣ် ပဖးဒီး ပမ့ၢ်တဆိကမိၣ်ဘၣ်, ဒီးပမ့ၢ်ပာ်တုၤဖဲဘၣ်အံၤန့ၣ် ကဲထီၣ်ဝဲဒၣ် တၢ်တလၢတပှဲၤဘၣ်တခါ, ဒီးပှၤတနီၤကတဲဝဲကဆိကမိၣ်ဝဲလၢ ပတလိၣ်မၤတၢ်နီတမံၤဘၣ်, ဒီးပှၤတနီၤတဲဝဲလၢ ကစၢ်ယ့ၣ်ၡူးခရံာ်မၤန့ၢ်ပှၤကလီကလီ, ပအဲၣ်ဒိးမၤတၢ်ဒံးဘၣ်ပမၤသ့, ပအဲၣ်ဒိး အဲၣ်ဘၣ်မၤအဲၣ်ဘၣ်ဝၤသ့, ပအဲၣ်ဒိးဟုၣ်တၢ်ဘျၣ်တၢ်သ့, ပအဲၣ်ဒိးလံၣ်တၢ်လီတၢ်သ့, ပအဲၣ်ဒိးအီၣ်မူးအီၣ်ဘှီးသ့, ပအဲၣ်ဒိး တၤကျိၣ်တၤစ့သ့, ပအဲၣ်ဒိးမၤတၢ်အၢတၢ်သီသ့ကိးမံၤဒဲးလီၤမး, ပှၤတနီၤန့ၣ်တဲဝဲန့ၣ်, ဒီး ပမ့ၢ်ကွၢ်လံာ်စီဆှံဝဲန့ၣ် တကတၢၢ်ဖဲဘၣ်အံၤဘၣ်, ဒီးအိၣ်ဒံးဆူညါန့ၣ်, ဒီးဆူညါန့ၣ်တဲဝဲဒ်အံၤ, အဂ့ၢ်ဒ်အံၤ, တဲဝဲ, ပမ့ၢ်အတၢ်မၤလၢအတ့လီၤဝဲ လၢယ့ၣ်ၡူးခရံာ်အပူၤ, အဝဲန့ၣ်တဲဒၣ်ဝဲ, ပမ့ၢ်အတၢ်မၤ လၢအတ့လီၤဝဲလၢယ့ၣ်ၡူးခရံာ်အပူၤ, ဒ်သိးပကမၤတၢ်ဂ့ၤတဖၣ်လၢ ယွၤကတဲာ်ကတီၤပာ်လၢ ပကလဲၤတၢ်လၢအပူၤန့ၣ်လီၤ. ဒီးကစၢ်ယ့ၣ်ၡူးခရံာ်မၤန့ၢ်ပှၤတၢ်အုၣ်က့ၤခီၣ်က့ၤ တၢ်မူထူယိာ်န့ၣ်ကလီကလီ, ဒီး ဆူညါန့ၣ်ကွဲးဝဲ, ဒ်သိးဒီး ကစၢ်ယွၤတ့ပှၤလၢကစၢ်ယ့ၣ်ၡူးခရံာ်အပူၤ ဒ်သိးပကမၤတၢ်ဂ့ၤတဖၣ် လၢယွၤကတဲာ်ကတီၤပာ်လၢပကလဲၤတၢ်လၢအပူၤ, ဒီး ဖဲပကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးပဆဲးလီၤပမံၤ လၢသရၣ်သမါအိၣ်ဒီးသရၣ်သမါ သိၣ်လိနဲၣ်လိပှၤ ဘၣ်ဃးလၢတၢ်စူၢ်တၢ်နာ်အဂ့ၢ်, ဝံၤလီၢ်ခံဒီး သရၣ်သမါသံကွၢ်ပှၤ, နမ့ၢ်ကဲထီၣ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နထီၣ်ဘးယွၤမုၢ်ဧါ, ပတဲအီၤလၢမုၢ်, ဒီးမ့ၢ်ဘၣ်ဟ့ၣ်တၢ်မၤဘူၣ်မး, ပဟ့ၣ်ကဲ, ဒီးမ့ၢ်ဘၣ်ဖးလံာ်စီဆှံမး ပဖးမုၢ်, ဒီး ပှၤနီၢ်န့ၣ်ပှၤသံကွၢ်အီၤ, နမ့ၢ်ဘၣ်ဒုးသ့မး ဒုးကဲ ဒုးကဲတဲဝဲ, ဒီး ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် တမ့ၢ်လၢပကမၤတၢ်အၢအဂီၢ်ဘၣ်, ခီဖျိလၢပကမၤတၢ်ဂ့ၤအဂီၢ်ဘၣ်, လံာ်စီဆှံန့ၣ်သိၣ်လိပှၤဒ်န့ၣ်, ဒီးပမ့ၢ်တဲလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢ ပကမၤတၢ်အၢတၢ်သီအဂီၢ်လီၤ. ပကအဲၣ်ဘၣ်မၤအဲၣ်ဘၣ်ဝၤအဂီၢ်လီၤ. ပကဟုၣ်တၢ်ဘျၣ်တၢ်အဂီၢ်လီၤ. ပကအိၣ်ဒီးတၢ်လံၣ်တၢ်လီအဂီၢ်လီၤ. ပကအိၣ်ဒီးတၢ်မၤကမၣ်မုၣ်မၣ်ခွါအဂီၢ်လီၤ. ပကအိၣ်ဒီးတၢ်သူၣ်ဒိၣ်သးဖျိး တၢ်ဆိၣ်တၢ်ထုလီၤ. ယဆိကမိၣ်လၢ သရၣ်သမါနာ်က့ တဟ့ၣ်ပှၤလၢပကကဲထီၣ်ပှၤခရံာ်ဖိလၢပကဒိးစူၢ်ဒိးဘျၢထံဘၣ်. ဘၣ်ဃးတၢ်အုၣ်က့ၤခီၣ်က့ၤဝဲန့ၣ် ယထိၣ်သတြီၤလၢ နီၢ်ခိဘၣ်ဃးဒီး ဖဲအိၣ်လၢကီၢ်အမဲရကၤ ဒီးလၢ မဟါကယပာ်လီၤ တၢ်မၤလိကစၢ်ယွၤကလုၢ်ကထါတခါန့ၣ် ဒီးပကထံၣ်ဖဲန့ၣ် ဒီး ဒ်န့ၣ်အသိး ထံကီၢ်သၢဘ့ၣ်တဘ့ၣ် ကီၢ်အမဲရကၤပဒိၣ်ပပှၢ်မ့ၢ်ဂ့ၤ, ပှၤမၤတၢ်ဖိမ့ၢ်ဂ့ၤ လဲၤလီၤ UN ပှၤလၢသမံသမိးတၢ် ဒီးမ့ၢ်သံကွၢ်ဝဲသုကလဲၤလၢထံကီၢ်သၢဘ့ၣ်တဘ့ၣ်န့ၣ် သုတၢ်တီၤအိၣ်လၢမနုၤမံၤလဲၣ်. ဒီးပှၤအါဂၤတဲအီၤလၢ ဒ်သိးဒီးပကန့ၢ်ဘၣ်တၢ်ခွဲးတၢ်ယာ် ဃုာ်ဒီးဟံၣ်ဖိဃီဖိ, ဒ်သိးပကဆၢထၢၣ်လၢပနီၢ်ကစၢ်, ဒ်သိးဒီးပကဖံးအီၣ်မၤအီၣ်, ဒီးပဖိပလံၤသ့ၣ်တဖၣ်ကန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢတၢ်ခွဲးတၢ်ယာ်, ဒီးအဝဲသ့ၣ်ကွဲးနီၣ်ကွဲးဃါဝဲဒ်န့ၣ်အသိးလီၤ. ဒီးတၢ်သမံသမိးပှၤဆၢကတီၢ်ခါဒီး ပမ့ၢ်တဲလၢ ပလဲၤလၢထံကီၢ်သၢဘ့ၣ်တဘ့ၣ်လၢပကလဲၤဃုတၢ်အ့ၣ်လိာ်ဆိးက့, ပကလဲၤဃုဝဲဒၣ် တၢ်ကလုာ်ကလိၤ တၢ်မၤဖံးမၤညၣ်, ပကဃုဝဲဒၣ်တၢ်မူၤတၢ်ဘှီး, ပကဃုဝဲဒၣ်တၢ်တၤခိၣ်တၤစ့, ပကဃုဝဲဒၣ်တၢ်သူၣ်ဒိၣ်သးဖျိးတၢ်အ့ၣ်လိာ်ဆိးက့န့ၣ် ယဆိကမိၣ်လၢ ဒ်ပှၤအပှၤသ့ၣ်တဖၣ်န့ၣ် တပျဲလၢ ပခဲလၢထံကီၢ်သဲးဘ့ၣ်တဘ့ၣ်နီတဂၤဘၣ်. ခီဖျိလၢ ပအၢၣ်လီၤလၢပကဟဲဒီးပကဃုမၤတၢ်ဂ့ၤတၢ်ဖံးတၢ်မၤလၢ ပကဆၢထၢၣ်လၢပနီၢ်ကစၢ်အဂီၢ် ပှဲၤဒီးတၢ်ခွဲးတၢ်ယာ်တၢ်ကူၣ်ဘၣ်ကူၣ်သ့အဃိဒီး ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤ. ဒီးလံာ်စီဆှံတတီၤန့ၣ်တဲဝဲ အဂ့ၢ်ဒ်အံၤ, ပမ့ၢ်အတၢ်မၤလၢတ့ဝဲလၢယ့ၣ်ၡူးခရံာ်အပူၤ, ဒီးပကတဲလၢ ပနၢ်ပၢၢ်သ့န့ၣ် ထံကီၢ်သၢဘ့ၣ်တဘ့ၣ်န့ၣ် ဟံးန့ၢ်ပှၤဒီးဆှၢပှၤဆူ အဝဲသ့ၣ်ထံလီၢ်ကီၢ်ပူၤ, ဒီးတဲဝဲ ဒ်သိးပကမၤတၢ်ဂ့ၤတဖၣ်လၢ ယွၤကတဲာ်ကတီၤပာ်လၢပကလဲၤလၢအပူၤန့ၣ်လီၤ. ဒီးထံဒိၣ်ကီၢ်လၢသၢဘ့ၣ်တဘ့ၣ်န့ၣ် အဝဲသ့ၣ်ထံလီၢ်ကီၢ်ပူၤန့ၣ် သ့ၣ်ညါဘၣ် အိၣ်ဒီး company တဖၣ်လၢ အိၣ်သူၣ်လီၤပာ်သးလၢပှၤဘၣ်ကီဘၣ်ခဲဖိအဂီၢ်လၢ ကဖံးအီၣ်မၤအီၣ်ဒီးကဆၢထၢၣ်လၢ နီၢ်ကစၢ်ခီၣ်ဂီၢ် တၢ်ဖံးတၢ်မၤလီၢ် အိၣ်ဝဲဒၣ်ကလုာ်ကလုာ် တုၤလၢပှၤဟဲ ထံကီၢ်သၢဘ့ၣ်တဘ့ၣ် ဒီး ပကထံၣ်ဘၣ်ပှၤမၤတၢ်လၢ ထိးညါယိၣ်မ့ၢ်ဂ့ၤ, ဆီညါယိၣ်မ့ၢ်ဂ့ၤ, ကျီညါယိၣ်မ့ၢ်ဂ့ၤ, ကိၣ်ယိၣ်, ဖီယိၣ်, တၢ်တပှီၤယိၣ်, plastic ယိၣ်, ပှၤတ့ဖးယိၣ်, ပှၤမၤတၢ်လၢ ပှၤတ့တ့ဃီ company, ဒီးပှၤတ့ကါ ပှၤဘှီကါ, ဒီးပှၤလၢကူၣ်ဘၣ်ကူၣ်သ့သ့ၣ်တဖၣ်ဒီး အဝဲသ့ၣ် ကဲဝဲဒၣ်ကၠိသရၣ်, ကသံၣ်သရၣ်, ကဲဝဲဒၣ် lawyer, ကဲသုး ကဲ police, ကဲဝဲဒၣ် interpreter, ဒီးပထံၣ်ဘၣ်ပှၤဘၣ်ကီဘၣ်ခဲဖိသ့ၣ်တဖၣ်န့ၣ် အဝဲသ့ၣ်နုာ်လီၤဆူထံကီၢ်သၢဘ့ၣ်တဘ့ၣ်ပူၤဒီး အိၣ်ဒီး တၢ်ဖံးတၢ်မၤလၢအဂ့ၤသ့ၣ်တဖၣ်ဒီး အဝဲသ့ၣ်ဒိၣ်ထီၣ်လၢတၢ်ပှ့ၤဟံၣ်ပှ့ၤဃီ ပှ့ၤကါလၢအဂ့ၤ, ဒီးအိၣ်ဒီးကျိၣ်ဒီးစ့ဒီးဆိလီၤစ့မၤဘူၣ်သ့ၣ်တဖၣ်လၢထံလီၢ်ကီၢ်ပူၤလၢတၢ်လိၣ်သ့ၣ်တဖၣ်, အဝဲန့ၣ် ဘၣ်ထွဲသးလံာ်စီဆှံတတီၤအံၤ တမ့ၢ်လၢပှၤ ဒိၣ်ကၢ်သဲးဖိဒီး ဟးထီၣ်လၢ ဒိၣ်ကၢ်သဲးချၢဒီး ဟဲလၢထံကီၢ်သၢဘ့ၣ်တဘ့ၣ်လၢကဟဲဒီး ဃုကွၢ်ထဲတၢ်အ့ၣ်လိာ်ဆိးက့လီၤ, ဃုကွၢ်ထဲတၢ်အီၣ်မူးအီၣ်ဘှီလီၢ်, ဃုကွၢ်ထဲတၢ်မၤကမၣ်, ဃုကွၢ်ထဲတၢ်အၢတၢ်သီတမ့ၢ်ဒ်န့ၣ်ဘၣ်. ဒီးဘၣ်ဆၣ်လၢပှၤအါဂၤအကျါန့ၣ်စ့ၢ်ကီးန့ၣ် အိၣ်ဖုးပူၤဂၤပူၤဂၤဒ်န့ၣ်မး, ဒီးပှၤလၢလူၤသးမၤတၢ်အိၣ်ဖုးပူၤဂၤပူၤဂၤဒီး အဝဲသ့ၣ်ကဲထီၣ်စ့ၢ်ကီးတၢ်ကီတၢ်ခဲလၢအဝဲသ့ၣ်အဂီၢ်လၢတၢ်လီၢ်ဃံ အဝဲန့ၣ် ဒ်န့ၣ်အသိးစ့ၢ်ကီးလၢနီၢ်ခိ ဘၣ်ထွဲလိာ်သး, ဒီးလၢနီၢ်သးစ့ၢ်ကီးန့ၣ် ဖဲပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်မၤန့ၢ်ပှၤကျါကလီန့ၣ် တမ့ၢ်လၢပကဲထီၣ်ပှၤခရံာ်ဖိလၢ ပကလူၤသးမၤတၢ်ဒီး အဲၣ်ဘၢမါအဲၣ်ဘၢဝၤ, ဒီးဟုၣ်တၢ်ဘျၣ်တၢ် ဆိၣ်တၢ်ထုတၢ် သူတၢ်မူၤတၢ်ဘှီးဒီး သူတၢ်သူၣ်က့ၣ်သးကါန့ၣ်အီၤဘၣ်. ခီဖျိလၢပကဟးထီၣ်ဝံၤဒီး ပကနုာ်လီၤဆူ တၢ်ဘူၣ်သကိးဘါသကိးယွၤ ဒီးတၢ်ဘါထုကဖၣ် ဒ်ပအၢၣ်လီၤအီလီၤပသးအသိး, ဒီးလၢ လံာ်တၢ်အၢၣ်လီၤအီလီၤအပူၤန့ၣ် အိၣ်စ့ၢ်ကီး ယအၢၣ်လီၤအီလီၤယသးလၢ ယကဟ့ၣ်မၤဘူၣ်မၤတီၢ်, ယအၢၣ်လီၤအီလီၤယသးလၢ ယကဘူၣ်သကိးဘါသကိးယွၤဒီး ခရံာ်တၢ်အိၣ်ဖှိၣ်ဒီး ယအၢၣ်လီၤအီလီၤယသးလၢ ယတဆှဲးတၢ်အိၣ်ဖှိၣ်ရိဖှိၣ်ဒီးတၢ်ဘူၣ်သကိးဘါသကိးဘၣ်. ဒီးယအၢၣ်လီၤအီလီၤယသးလၢ ယကပာ်ဒိၣ်ကစၢ်ယွၤ, ယအၢၣ်လီၤအီလီၤယသးလၢယကဘါထုကဖၣ် ကလဲၤနုာ်လၢ ဒီးဖီပူၤဒီးဃ့တၢ်လၢကစၢ်ယွၤ, ဒီးပအၢၣ်လီၤအီလီၤတၢ်န့ၣ် အိၣ်တဘျုးခါအဃိန့ၣ် တမ့ၢ်လၢပအၢၣ်လီၤအီလီၤသးလၢပကမၤတၢ်အၢတၢ်သီအဂီၢ်ဘၣ်. ခီဖျိလၢ ပကဲထီၣ်ပှၤ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘျီဒီး ဒ်သိးဒီးပအၢၣ်လီၤအီလီၤတၢ်အသိး, ဒီးတၢ်ဘူၣ်သကိးဘါသကိးယွၤမ့ၢ်ဂ့ၤ, တၢ်ဖးယွၤကလုၢ်ကထါမ့ၢ်ဂ့ၤ, တၢ်ဘါထုကဖၣ် လီၤသးအဂီၢ်မ့ၢ်ဂ့ၤ, ဒီးတၢ်ဟ့ၣ်တၢ်မၤဘူၣ်မၤတီၢ်မ့ၢ်ဂ့ၤ, ဒီးတၢ်အီၣ်ဘူၣ်, ဒီးတၢ်စံးထီၣ်ပတြၢၤယွၤ, ဒီးတၢ်ရ့လိာ်မုာ်လိာ်တၢ်မၤ တၢ်မၤတၢ်ဘူၣ်သကိးဘါသကိးမ့ၢ်ဂ့ၤန့ၣ်, အဝဲန့ၣ်မ့ၢ်တၢ်တခါလၢပနုာ်လီၤလၢသူၣ်ဂ့ၢ်သးကျိၤပူၤလၢပမၤတၢ်ဂ့ၤတဖၣ်, ဒ်သိးဒီးနီၢ်ခိ ပအိၣ်ဒီးတၢ်ခွဲးတၢ်ယာ်လၢပမၤတၢ်ဂ့ၤဒီး ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအသိးန့ၣ်, အဝဲန့ၣ်ဘၣ်ဃးလၢနီၢ်သးတၢ်ဆိၣ်ဂ့ၤဆိၣ်ဝါစ့ၢ်ကီး, တၢ်လၢနီၢ်သးတၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်သးတခါလၢဟဲကပီၤထီၣ်က့ၤ, ဒီးသးလၢဒိးန့ၢ်ဘၣ်ယွၤကလုၢ်ကထါ, သးလၢရ့လိာ်မုာ်လိာ်ဒီးအဲၣ်ဒိးနၢ်ဟူယွၤကလုၢ်ကထါ, ဒီးအဝဲန့ၣ် အ့းဖ့းစူး 2 ဆၢဖိ 8 န့ၣ် တကတၢၢ်ဖဲ ယွၤမၤန့ၢ်ပှၤဝံၤတဝံၤဘၣ်, ခီဖျိလၢ ယွၤမၤန့ၢ်ပှၤဒ်သိးဒီးပကမၤတၢ်ဂ့ၤတဖၣ် လၢအဝဲတ့ပှၤလၢကစၢ်ယ့ၣ်ၡူးခရံာ်ပူၤ ဒ်သိးပကမၤတၢ်ဂ့ၤတဖၣ်လၢအဝဲကတဲာ်ကတီၤပာ်လၢပကလဲၤလၢအပူၤ, အဝဲဒ်န့ၣ်အသိးလီၤ. ပအဲၣ်ဒိးတဲတၢ်ဒိန့ၣ် ကီၢ်အမဲရကၤတူၢ်လိာ်ပှၤလၢထံအကီၢ်ပူၤန့ၣ် ဒ်သိးဒီးပကဟဲဒီး ပကမၤတၢ်ဖံးတၢ်မၤတဖၣ်ဒီး ဒိၣ်ထီၣ်ထီထီၣ်လၢနီၢ်ခိ, ဒီးပှ့ၤဟံၣ်ပှ့ၤဃီပှ့ၤကါလၢအဂ့ၤဒီး အိၣ်ဒီးကျိၣ်ဒီးစ့ အိၣ်ဒီးတၢ်ခွဲးတၢ်ယာ်ဒီး ခိၣ်ဂီၤ, ဒ်သိးဒီးပှၤထံဖိကီၢ်ဖိအိၣ်အသိး ဒီးပဖိပလံၤသ့ၣ်တဖၣ်န့ၣ် ကအိၣ်ဒီးတၢ်ခွဲးတၢ်ယာ် တၢ်သဘျ့ ဒိၣ်ထီၣ်ထီထီၣ် ဒ်န့ၣ်အသိးစ့ၢ်ကီး ပဝဲပှၤကညီဖိသ့ၣ်တဖၣ်အါဒံအါဂၤ ပထံၣ်ဘၣ်ဒ်န့ၣ်အသိးစ့ၢ်ကီး ဒိၣ်ထီၣ်ထီထီၣ် အိၣ်ဒီးဟံၣ်ဒီးဃီ အိၣ်ဒီးတၢ်လီၢ်တၢ်လၤ အိၣ်ဒီးကျိၣ်ဒီးစ့ အိၣ်ဒီးတၢ်လၢတၢ်ပှဲၤ, အဝဲန့ၣ်မ့ၢ်တၢ်တခါလၢဘၣ်ထွဲဒီးနီၢ်ခိ, ဒ်န့ၣ်အသိးစ့ၢ်ကီး ပှၤလၢစူၢ်က့ၤနာ်က့ၤတၢ်လၢ နၢ်သးန့ၣ်, ဒီးမ့ၢ်အိၣ်မူလၢ ဒ်ပတၢ်အၢၣ်လီၤအီလီၤအသိးဒီး ပကဒိၣ်အီၤလၢသိၣ်လိာ်သးန့ၣ် လၢနၢ်သးစ့ၢ်ကီး အိၣ်ဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢနၢ်သးန့ၣ် ပကထံၣ်ဘၣ်ဖဲလံာ်မးသဲ 5 အဝဲန့ၣ်တၢ်ဆိၣ်ဂ့ၤတဖၣ်, လၢအကျါန့ၣ် ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တဲဝဲဒၣ်အဂ့ၢ်ဒ်အံၤ အဝဲသ့ၣ်န့ၣ်တဖၣ်န့ၣ် ကထံၣ်ဘၣ်ယွၤ, တၢ်သူၣ်ကဆှဲတၢ်သးကဆှီ, ဒီးတၢ်သူၣ်ကညီၤသးကညီၤ တၢ်အဲၣ်တၢ်ကွံ တၢ်ဃူတၢ်ဖိး, ဒီးအဝဲန့ၣ် ပမ့ၢ်မၤဝဲဒၣ်ခရံာ်ဖိတၢ်ဘူၣ်တၢ်ဘါတၢ်ဟူးတၢ်ဂဲၤ တၢ်မၤလိယွၤကလုၢ်ကထါန့ၣ် သးတၤသၣ်ခွံဖျၢၣ်န့ၣ် ကဟဲပၢၢ်လၢပတၢ်အိၣ်မူပူၤလၢပသူၣ်ကံၢ်သးလဲ, ဒီးဖဲန့ၣ် ပကဒိးန့ၢ်ဘၣ်တၢ်သူၣ်ခုသးခုလၢကစၢ်ယွၤ, ဒီးကစၢ်ယွၤမၤန့ၢ်ပှၤ တၢ်အုၣ်က့ၤခီၣ်က့ၤကလီကလီခီဖျိလၢဖိခွါကစၢ်ယ့ၣ်ၡူးခရံာ်ဝံၤလီၢ်ခံဒံး, တမ့ၢ်လၢပကမၤတၢ်အၢတၢ်သီအဂီၢ်ဘၣ်, ခီဖျိလၢပကမၤတၢ်ဂ့ၤအဂီၢ်တခီ, ဒီးပမ့ၢ်မၤတၢ်ဂ့ၤဒီးပကဒိးန့ၢ်ဘၣ်ဝဲ ဖဲ ကလၤတံ 5 ဆၢဖိ 20 န့ၣ် ပကန့ၢ်ဘၣ်တၢ်ဂ့ၤတၢ်ဝါသ့ၣ်တဖၣ်န့ၣ် သးတၤသၣ်ခွံဖျၢၣ် ဘၣ်ဃးလၢတၢ်စူၢ်တၢ်နာ်ကစၢ်ယ့ၣ်ၡူးခရံာ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဆီၣ်လီၤသူၣ်ဆီၣ်လီၤသး တၢ်ကိးသူၣ်ကိးသး တၢ်မၤဂ့ၤတၢ် တၢ်အါမး တၢ်ဂ့ၤသ့ၣ်တဖၣ်န့ၣ် အဝဲန့ၣ် ဒ်နီၢ်ခိပအိၣ်ဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢထံကီၢ်သၢဘ့ၣ်တဘ့ၣ်အပူၤဒီး လၢနီၢ်သးစ့ၢ်ကီးလၢယွၤဘီမုၢ်ပူၤန့ၣ် ပအိၣ်ဒီးတၢ်ဆိၣ်ဂ့ၤတဖၣ်အါမး လၢကစၢ်ယွၤကတဲာ်ကတီၤပာ်ဝဲ, ဒီးပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ် အိၣ်ဒီးတၢ်မၤဂ့ၤတဖၣ် လၢဘၣ်တၢ်တ့ပှၤလၢကစၢ်ယ့ၣ်ၡူးခရံာ်ပူၤ, ဒီးလၢပဂုာ်ကျဲးစၢးမၤတၢ်ဂ့ၤတဖၣ်လၢကစၢ်ယွၤကတဲာ်ကတီၤပာ်ဝဲလၢပကလဲၤတၢ်လၢအပူၤန့ၣ် ထံၣ်ဘၣ်တၢ်သူၣ်ခုသးခုဒီးတၢ်သူၣ်မံသးမုာ်ဒီးတၢ်အုၣ်က့ၤခီၣ်က့ၤလၢလီၤတံၢ်လီၤဆဲး, ဒီးပှဲၤဒီးတၢ်ထူးတၢ်တီၤလၢနီၢ်သးတခီ, ဒီးအဝဲန့ၣ်မ့ၢ်တၢ်ဆိၣ်ဂ့ၤလၢနီၢ်သး, ဒီးအဝဲန့ၣ် ကဲထီၣ်ဝဲဒၣ်တၢ်အုၣ်သးလၢခီဖျိလၢ ပှၤလၢအန့ၢ်ဘၣ်လံတၢ်အိၣ်ဖျဲၣ်ခံစုတစု ဒီးပှၤလၢဒိးန့ၢ်ဘၣ်ယွၤကလုၢ်ကထါ, ဒီးပှၤလၢအိၣ်မူလၢတၢ်ဘၣ်ကစၢ်ယွၤအသး, ဂုာ်ကျဲးစၢးအိၣ်မူတၢ်ဘၣ်ကစၢ်ယွၤအသးဒီး မ့ၢ်တဘျီတခီၣ်တၢ်ဂံၢ်စၢ်ဘါစၢ်မ့ၢ်အိၣ်ဘၣ်ဆၣ်နီၢ်ကစၢ် ဂုာ်ကျဲးစၢးပီၢ်ယၢ်လီၤသးလၢအဆိလၢအချ့, ဒီးအဝဲန့ၣ်တၢ်အိၣ်မူန့ၣ်တဟးဂီၤနီတဘျီဘၣ်. ခီဖျိလၢကစၢ်ယ့ၣ်ၡူးခရံာ်မၤန့ၢ်ပှၤတၢ်အုၣ်က့ၤခီၣ်က့ၤန့ၣ်ကလီကလီ, ဒ်သိးဒီးပကမၤတၢ်ဂ့ၤတဖၣ်လၢယွၤကတဲာ်ကတီၤပာ်ဝဲလၢ ပတၢ်အိၣ်မူ ဒီးဟံၣ်ဖိဃီဖိလၢ ပကန့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်မူထူယိာ်ပှဲၤဒီးတၢ်ဆိၣ်ဂ့ၤဆိၣ်ဝါ, အဝဲန့ၣ်အိၣ်ဝဲဒၣ်ခံတီၤ လၢကစၢ်ယွၤမၤန့ၢ်ပှၤခီဖျိလၢကစၢ်ယ့ၣ်ၡူးခရံာ် တၢ်ဟ့ၣ်ကလီတၢ်ဘျုးတၢ်ဖှိၣ်န့ၣ် အဝဲန့ၣ်ဘၣ်ဃးတၢ်မူထူယိာ်, ဘၣ်ဃးလၢပနီၢ်ကစၢ်မၤက့ၤလၢတၢ်ဂ့ၤတၢ်ဝါလၢ ကစၢ်ယွၤပာ်လီၤဝဲသ့ၣ်တဖၣ်န့ၣ် ခီဖျိလၢတၢ်ဆိၣ်ဂ့ၤလၢနီၢ်သးတခီ, ဒ်သိးဒီးပအိၣ်ဒီးတၢ်ဆိၣ်ဂ့ၤလၢနီၢ်ခိအသိးန့ၣ်ဒီး ပအိၣ်စ့ၢ်ကီးဒီးတၢ်ဆိၣ်ဂ့ၤလၢနီၢ်သး, ဒီးပမ့ၢ်သ့ၣ်ညါတၢ်ဝဲန့ၣ်န့ၣ် ပကစူးကွံာ်ညိကွံာ်တၢ်အၢတၢ်သီသ့ၣ်တဖၣ်န့ၣ် ကဲဝဲတၢ်အၢတၢ်သီလၢပယဲၢ်တၢ်တ့ၢ်အီၤလၢ ဖီခိၣ်သ့ၣ်တဖၣ်န့ၣ် မ့ၢ်တၢ်လၢအမၤလီၤ ဆံးလီၤစှၤဝဲဒၣ်ပတၢ်အိၣ်မူဒီးဟံၣ်ဖိဃီဖိ ဒီးပှၤလၢပခိၣ်ပဃၢၤ, အဝဲန့ၣ်မ့ၢ်တၢ်တခါလၢတဘၣ်ကစၢ်ယွၤအသးဘၣ်. တၢ်လၢဘၣ်ကစၢ်ယွၤအသးန့ၣ် ကစၢ်ယ့ၣ်ၡူးခရံာ်ပှ့ၤက့ၤပှၤဝံၤဒီး ပကဲထီၣ်ဘၣ်ယွၤအဖိဝံၤအလီၢ်ခံန့ၣ် ဒ်သိးဒီးပကမၤတၢ်ဂ့ၤတဖၣ်လၢယွၤကတဲာ်ကတီၤပာ်လၢပကလဲၤတၢ်လၢအပူၤ, အဝဲန့ၣ် ဒ်ပမ့ၢ်ပှၤခရံာ်ဖိအသိးဒီး ပအၢၣ်လီၤတၢ်လၢပကမၤလၤကပီၤကစၢ်ယွၤလၢ တၢ်အိၣ်မူ တၢ်လဲၤခီဖျိဆူညါအသိးဒီး ပကမၤတုၤဖဲတၢ်သ့တၢ်လၢအိၣ်ဒီးပှၤ, ဒီးပမၤမ့ၢ်တလၢတပှဲၤဘၣ်ဆၣ် ပမ့ၢ်မၤအီၤန့ၣ်ဒီး ပတၢ်အိၣ်မူန့ၣ်ကထီထီၣ်, ကဒိၣ်ထီၣ် ဒီးကဂ့ၤထီၣ် ကစီကဆှံထီၣ်လၢ ပတၢ်အိၣ်မူတၢ်လဲၤခီဖျိဆူညါ ဒီးပကထံၣ်ဘၣ်ယွၤအဘျုးအဖှိၣ် ယွၤသူၣ်မံသးမုာ်န့ၣ် ခဲ ပှၤထီၣ်ယွၤလၢပတၢ်အိၣ်မူပူၤ ဒီးပကပှဲၤဒီးတၢ်သူၣ်မံသးမုာ်လၢကစၢ်ယွၤအပူၤလၢ ကစၢ်ယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤလၢအဒိၣ်အါအံၤ, ဒီးအဝဲန့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သး, အ့းဖ့းစူး အဆၢဒိၣ် 2 ဆၢဖိ 8 တကတၢၢ်ဖဲယွၤမၤန့ၢ်ပှၤဘၣ်, အကတၢၢ်လၢပနီၢ်ကစၢ်ဒၣ်ဝဲ ပကဘၣ်ဂုာ်ကျဲးစၢးမၤစ့ၢ်ကီးတၢ်ဂ့ၤဖဲ ကစၢ်ယွၤတ့လီၤပှၤလၢကစၢ်ယ့ၣ်ၡူးခရံာ်အပူၤ ဒ်သိးပကမၤတၢ်ဂ့ၤလၢအဝဲကတဲာ်ကတီၤပှၤလၢပကလဲၤတၢ်လၢအပူၤန့ၣ်လီၤ. အဝဲန့ၣ်မ့ၢ်တၢ်ဆိၣ်ဂ့ၤလၢနီၢ်ခိဒီးလၢနီၢ်သး ကံထၢလၢာ်ဒီး ပမ့ၢ်သ့ၣ်ညါ လံာ်စီဆှံဝဲတုၤလၢအကတၢၢ်န့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤတခါ, ဒီးတၢ်မူထူယိာ်, လၢအဝဲတခါန့ၣ် တၢ်ဆိၣ်ဂ့ၤ, ဒီးတၢ်ထူးတၢ်တီၤလၢနီၢ်သး, အဝဲန့ၣ်မ့ၢ်တၢ်တခါလၢပ ဘၣ်ပာ်သူၣ်ပာ်သးလၢကစၢ်ယွၤမၤန့ၢ်ဝဲလၢပဂီၢ်လီၤ. ပမ့ၢ်ဟံးန့ၢ်တၢ်အုၣ်က့ၤခီၣ်က့ၤတၢ်မူထူယိာ်ဒီး ပဟံးန့ၢ်စ့ၢ်ကီးဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢ တၢ်မၤလၢကဲဘျုးကဲဖှိၣ်လၢ တၢ်မၤလၤကပီၤကစၢ်ယွၤ ဒ်သိးဒီး ပကဒိၣ်ထီၣ်ထီထီၣ်လၢနီၢ်သး ဒီးပကန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပှၤခရံာ်ဖိတၢ်အိၣ်မူအကံၢ်စီ, အဝဲမ့ၢ်တၢ်တခါလၢ ယွၤကလုၢ်ကထါသိၣ်လိပှၤဒ်န့ၣ်အသိးစ့ၢ်ကီးလီၤ. ပနာ်စ့ၢ်ကီးလၢပကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပဂီၢ်အါမးလီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပဝဲပှၤလၢဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. တၢ်ဘျုး.